တၢ်ဘျုးဒိၣ်မးလီၤ. လၢဒိးန့ၢ်ဘၣ်ဆၢကတီၢ်ခွဲးယာ်ဂ့ၤ လၢပကတိၤဟ့ၣ်ဂံၢ်ဘါလီၤဘၣ်သး လၢပကီၢ်ခိၣ်စီၤဘးအူကၠံ အတၢ်သံအမုၢ်နံၤဒီးလၢပပာ်လီၤလၢဒ်အမ့ၢ်မၤကူရၤမုၢ်နံၤ လါအီကူး 12 သီအသိးန့ၣ်လီၤ. ဒ်န့ၣ်အသိး ပတကတိၤထီထီလၢၤဘၣ်, ဒ်ပာ်ဖျါဖျါထီၣ်အသိး ပသ့ၣ်ညါလၢပဝဲဒၣ်ကိးနီၢ်ဂၤဒဲး ပနၢ်ပၢၢ်အီၤလံနီၤ. ပဝဲဒၣ်နၤယၤသ့ၣ်တဖၣ်အံၤန့ၣ် ပကတဲလၢ ပမ့ၢ်မနုၤလဲၣ်. ပမ့ၢ်မနုၤလဲၣ်. ကညီ. ပမ့ၢ်မနုၤလဲၣ်. ကညီ. ပဘၣ်အိၣ်မူလၢမနုၤအဂီၢ်လဲၣ်. အိၣ်မူလၢထံကီၢ်. ပကဘၣ်အိၣ်မူလၢပကညီဒီကလုာ်အဂီၢ်လီၤနီၤ. ဒီးမုၢ်မဆါတနံၤညါအံၤ ပကီၢ်ခိၣ်နီၤ, ပကီၢ်ခိၣ်စီၤဘးအူကၠံ လၢလုၢ်ထီၣ်က့ၤအသးသမူလၢ အထံကီၢ်ဒီးပှၤကလုာ်အဂီၢ် ခီဖျိလၢအဲၣ်ဘၣ်အထံကီၢ်ပှၤကလုာ်ကညီအဃိသတးန့ၣ် အဝဲဟံးထီၣ်ဖီၣ်ထီၣ်က့ၤတၢ်ပၢၢ်ဆၢမူဒါဒီးထီဒါဝဲဒၣ်သုးပဒိၣ်မီၤစိရိၤသ့ၣ်တဖၣ်န့ၣ်လီၤ. အဝဲဒၣ်မ့ၢ်ပှၤတဂၤလၢအဲၣ်ပှၤကလုာ်, မ့ၢ်ပှၤအတီအလိၤဒီးအကလုာ် အဃိသတးဒီးမၤလၢတၢ်မ့ၢ်တၢ်တီနီၤ. အဃိသတးမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢနၤယၤပဝဲဒၣ်ကညီဖိသ့ၣ်တဖၣ်အဂီၢ်နီၤ. ဒီးဘၣ်တၢ်မၤသံအီၤစ့ၢ်ကီး မ့ၢ်ဝဲဒၣ်ပှၤကညီဖိလီၤ. အဃိသတးဒီးအဝဲမ့ၢ်တၢ်လီၤသူၣ်သမံသးသမုာ်စ့ၢ်ကီးတခါလၢကညီသကိးကညီမၤသံလိာ်က့ၤသး, အဝဲမ့ၢ်တၢ်လီၤသးအုးဖးဒိၣ် အိၣ်ဝဲဒၣ်လၢမုၢ်မဆါတနံၤညါစ့ၢ်ကီးလီၤ. အဃိသတးပကဘၣ်ပာ်သူၣ်ပာ်သးလၢပမ့ၢ်ပှၤကညီဖိတကလုာ်ဃီအသိး ပကဘၣ်မ့ၢ်ပှၤလၢအိၣ်ဃူအိၣ်ဖိးနီၤ. ပှၤသးပှၢ်တဲယုာ်ပှၤလၢ ထံတမုာ်ဘၣ်အိၣ်မုာ်စၢၤ, ကီၢ်တမုာ်ဘၣ်အိၣ်မုာ်စၢၤ, အဃိသတးပကဘၣ်အိၣ်ဃူအိၣ်ဖိးနီၤ. ပမ့ၢ်ဃူမ့ၢ်ဖိးဒီး ပကဘၢလၢမံဒ်နွဲၣ်အသိးလီၤ. အဃိသတးန့ၣ် တၢ်ဃူတၢ်ဖိးန့ၣ် ပာ်ပှၤတကလုာ်တၢ်ထီၣ်ထီလီၤ. အဃိသတးန့ၣ် ဒ်သိးပကန့ၢ်က့ၤပထံပကီၢ်ပတၢ်သဘျ့အဂီၢ် ဒ်ပကီၢ်ခိၣ်စီၤဘးအူကၠံမုၢ်လၢ်ဒီးတီၢ်ပာ်ဝဲအသိးန့ၣ် အိၣ်ဝဲဒၣ်လၢနၤယၤပဝဲဒၣ်သ့ၣ်တဖၣ်မူဒါ လၢပကဂုာ်ကျဲးစၢးစဲးမၤအီၤဒံး ပကကွၢ်ကဒါက့ၤ တၢ်အိၣ်သးလၢမုၢ်မဆါတနံၤညါအံၤ ပဝဲဒၣ်ပပှၤကညီတကလုာ် ဘၣ်တၢ်ဆီၣ်တံၢ်မၤနၢၤပှၤ, ဘၣ်တၢ်မၤလဲမၤကၤပှၤ လၢကျဲအါမံၤအါမံၤ ဒ်ဆၣ်ဖိကီၢ်ဖိတကလုာ်အသိးအဃိသတးန့ၣ် ပကဘၣ်သ့ၣ်ညါလီၤက့ၤပသး ဒီးပကဘၣ်တိာ်ထီၣ်ပပှၤကလုာ်, ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး, ဒီးပကဘၣ်ဒိကနၣ်တၢ်မ့ၢ်တၢ်တီအကျဲ, ဒီးပကဘၣ်သ့ပဲာ်ထံနီၤဖးတၢ် ပှၤတၢ်ကရၢကရိဖဲလဲၣ်မၤတၢ်လၢအမ့ၢ်အတီ, ဖဲလဲၣ်လၢမၤတၢ်တမ့ၢ်တတီ ပကဘၣ်သ့ပဲာ်ထံနီၤဖးအီၤဒီး ပကဘၣ်လူၤတၢ်မ့ၢ်တၢ်တီအကျဲ, ဒ်သိးပပှၤကလုာ်အလၤကပီၤ ကအိၣ်ဖျါထီၣ်, ဒ်ဘၣ်တၢ်ပာ်ဘၣ်, ပမ့ၢ်ဆၣ်လၢမုၢ်ထီၣ်အသိးန့ၣ် ပကအိၣ်ဖျါထီၣ် ပကပိာ်ထီၣ်လၢဟီၣ်ခိၣ်ဒီဘ့ၣ်အမဲာ်ညါန့ၣ်, အဝဲန့ၣ်မ့ၢ်စ့ၢ်ကီးဝဲ ပကီၢ်ခိၣ်စီၤဘးအူကၠံအိၣ်ဒီးအတၢ်မုၢ်လၢ်တၢ်တိာ်လၢပဝဲဒၣ်နၤယၤသ့ၣ်တဖၣ်ကန့ၢ်တၢ်သဘျ့အဂီၢ်န့ၣ် ဂုာ်ကျဲးစၢးမၤဝဲဒၣ်နီၤ, အတၢ်မုၢ်လၢ်အတၢ်တိာ်န့ၣ် အိၣ်ဝဲဒၣ်အါမး လၢကဂုာ်ကျဲးစၢးမၤဝဲန့ၣ် ဘၣ်ဆၣ်သနာ်က့ ပမ့ၢ်ကွၢ်ကဒါက့ၤန့ၣ် မၤဘၣ်ထဲတနံၣ်ဖိလီၤလၢအပှၤကလုာ်အဂီၢ်န့ၣ်ဒီး ဘၣ်လုၢ်အသးသမူလီၤ. အဝဲမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤလီၤ လၢအပှၤကလုာ်အဂီၢ်နီၤ. ပမ့ၢ်ကွၢ်ကဒါက့ၤသံဘၣ်ဆၣ်သနာ်က့န့ၣ် အသွၣ်ခိၣ်ဝဲဒၣ်လၢ ပမ့ၢ်တဲန့ၣ် လၢပီၣ်လဲၣ်ပူၤလီၤ. ဘၣ်လဲၤတၢ်လဲၤတ့ၢ်အီၤလၢပီၣ်လဲၣ်ပူၤလီၤ. အဃိသတးန့ၣ်န့ၣ် မ့ၢ်တၢ်လၢအလီၤသးအုးတခါ ဒီးဘၣ်တၢ်စ့ပာ်က့ၤအီၤလၢ တၢ်ပာ်ပနီၣ်က့ၤအီၤဖဲလါအီကူး 12 သီ တၢ်ကမၤလၤကပီၤက့ၤအီၤန့ၣ်လီၤ. ဒ်န့ၣ်အသိး ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သးလၢ ဒ်ပမ့ၢ်ပှၤကညီကလုာ်အသိးန့ၣ် ပကဂဲၤဆၢထၢၣ်ဒ်ပှၤကညီတကလုာ်အသိးနီၤ. ပမ့ၢ်ဟးအိၣ်ဖဲလဲၣ်ဖဲလဲၣ်လၢထံဒိၣ်ကီၢ်လဲၢ်ဘၣ်ဆၣ်သနာ်က့န့ၣ် ပမ့ၢ်ကဲဘၣ်ဆၣ်ပှၤထံဖိကီၢ်ဖိဘၣ်ဆၣ်သနာ်က့န့ၣ် ပကဘၣ်သ့ၣ်ညါလိာ်သးလၢပမ့ၢ်ကညီ, ပကဘၣ်သ့ၣ်ညါသးလၢပမ့ၢ်ကညီ ပမ့ၢ်ပှၤကလုာ်လီၤ. ပမ့မ့ၢ်ပှၤထံဖိကီၢ်ဖိဘၣ်ဆၣ် ပမ့ၢ်ပှၤကညီကလုာ်လီၤ. အဃိပကဘၣ်အိၣ်တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးနီၤ. ဒီးအတနံၤညါအံၤန့ၣ် ပထံၣ်ဘၣ်သုလၢ တၢ်လီၢ်လၢမၤထူရၤအမဲာ်ညါဝဲန့ၣ်န့ၣ် ပသ့ၣ်ညါဘၣ်လၢသုမ့ၢ်ပှၤသ့ၣ်တဖၣ်လၢအဲၣ်သုပှၤကလုာ်, အဲၣ်သုထံသုကီၢ်, သုလိၣ်ဘၣ်တၢ်သဘျ့, အဃိန့ၣ် သုဂုာ်ကျဲးစၢးဟဲ ဒီးပာ်ဖျါသုသး လၢမၤထူရၤသ့ၣ်တဖၣ်အမဲာ်ညါ ဝဲမ့ၢ်တၢ်သးခုလီၤနီၤ, ဝဲမ့ၢ်တၢ်သူၣ်မံသးမုာ်လီၤ. ခီဖျိသုတၢ်ဃူတၢ်ဖိးအသိးနီၤ, ပမ့ၢ်အိၣ်စးဒ်စးဂၤဘၣ်ဆၣ်သနာ်က့ ပမ့ၢ်မၤလၢတၢ်ဃူတၢ်ဖိး လၢတၢ်တီတၢ်လိၤန့ၣ် မုၢ်တနံၤန့ၣ် ပကန့ၢ်က့ၤပတၢ်သဘျ့, ဒီးပပှၤကညီအတၢ်ဃူတၢ်ဖိးန့ၣ် ကအိၣ်ဖျါထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်အမဲာ်ညါလီၤ. အဃိသတးန့ၣ် ပသးဟးဂီၤအလီၢ်တအိၣ်ဘၣ်နီၤ. ပမ့ၢ်ကွၢ်လၢ social media ကတဲဟးဂီၤတၢ် ဒီးကအိၣ်ဝဲ, ကတဲဂ့ၤတၢ် ဒီးကအိၣ်ဝဲ, ကထီဒါတၢ် ကအိၣ်ဝဲလၢကျဲအါမံၤအါမံၤလီၤ. ပသးဟးဂီၤတဂ့ၤ, တလိၣ်ပသးဟးဂီၤဘၣ်. ပကဂဲၤဆၢထၢၣ်လၢပပှၤကလုာ်အဂီၢ် ဒ်ပမ့ၢ်ကညီအသိး ပကဂဲၤဆၢထၢၣ်, ပကမၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး, ပကနၢ်ပၢၢ်သကိးလိာ်ပသးနီၤ. ပမ့ၢ်ပှၤကညီတကလုာ်လၢပဘၣ်မ့ၢ်ပှၤလၢပျၢ်သးပတၢ်ကမၣ်နီၤ. အဃိသတး ပကဒိၣ်ထီၣ်ထီၣ်လၢတၢ်ဖံးသကိးမၤသကိး လၢတၢ်နၢ်ပၢၢ်လိာ်သး လၢပထံကီၢ်ဒီးပပှၤကလုာ်အဂီၢ်, ဒ်ပကီၢ်ခိၣ်စီၤဘးအူကၠံမုၢ်လၢ်ဒီးတီၢ်ပာ်ဝဲအသိးန့ၣ် ပကမၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ. တၢ်ကတိၤလၢ အကတိၤပာ်လီၤတဲာ်န့ၣ် ပှၤတၢ်ကတိၤလွံၢ်ထံၣ်န့ၣ် မ့ၢ်တၢ်ကတိၤလၢအလုၢ်ဒိၣ်ပှ့ၤဒိၣ်လီၤ. ဘၣ်ဆၣ်သနာ်က့န့ၣ် ပထံပကီၢ်ပခိၣ်ပနၢ်သ့ၣ်တဖၣ်န့ၣ် တနီၤမၤလၢပှဲၤထီၣ်ဝဲ, တနီၤတမၤလၢပှဲၤအီၤဘၣ် ဒ်ဘၣ်တၢ်ပာ်ဖျါအသိး ယိၤကဒါဘီဘိဒီးအိၣ်ဝဲ, အဃိသတးန့ၣ်န့ၣ် ပကဘၣ်ပာ်သူၣ်ပာ်သးလီၤ. နၤယၤလၢမုၢ်မဆါသ့ၣ်တဖၣ်အံၤန့ၣ် ပကမၤလၢပှဲၤထီၣ်က့ၤနီၤ, ပကကတိၤတၢ်လၢပထံဂ့ၢ်ကီၢ်ဂ့ၢ် လၢပပှၤကလုာ်အဂီၢ်နီၤ, ပကသ့စံၣ်ညီၣ်က့ၤပဘူၣ်ပတီၢ်နီၤ, ပကညီကီၢ်ကဘၣ်တၢ်ပာ်ပနီၣ်က့ၤအီၤ, ပကဂုာ်ကျဲးစၢး တၢ်ပၢၢ်ဆၢန့ၣ် တမ့ၢ်ထဲအီၤလၢပကဘၣ်ဒုးလၢကျိလၢဝါဘၣ်, ပဒုးလၢ နိုင်ငံရေးလမ်းစဉ် ပလဲၤအီၤသ့, အဃိသတးန့ၣ်န့ၣ် ပကဂုာ်ကျဲးစၢးမၤသကိးနီၤ, ပဟဲအိၣ်လၢထံဒိၣ်ကီၢ်လဲၢ် ပကဲအီၤစ့ၢ်ကီးအါတက့ၢ် ပှၤကူၣ်ဘၣ်ကူၣ်သ့ ပှၤသ့တသ့လဲၣ်ဘိ ပတၢ်လဲၤခီဖျိ ဂၤမံၤဂၤမံၤလီၤ. ပကမၤလိန့ၢ်သကိးတၢ် ဒီးပကဒုးဒိၣ်ထီၣ်ပပှၤကလုာ် ဒီးပပၢဆှၢပှၤကလုာ်ကသ့အဂီၢ်န့ၣ် အဝဲမ့ၢ်ပတၢ်ဟ့ၣ်ဂံၢ်ဘါလိာ်သးတဆံးတက့ၢ်န့ၣ်လီၤ. တၢ်ဘျုးလီၤ.